Okay, okay. အညါကမၤန့ၢ်သု live ဒ်ဒီးနီၤ. အညါအံၤကမၤန့ၢ်သု live ဖိတဘ့ၣ်ဒီး တချုးလဲၤဆူ တၢ်ဂ့ၢ်တၢ်ကျိၤဒံးဆၢကတီၢ်နီၤ, ကအိၣ်ဒီးတၢ်ပဲာ်ထံနီၤဖး, ပကအိၣ်ဒီးတၢ်ဆၢဂ့ၤဆၢဝါလီၤပသး ဒ်အပူၤကွံာ်ညီနုၢ်အသိးနီၤ, တၢ်ဆၢဂ့ၤဆၢဝါ, ပကဆၢဂ့ၤဆၢဝါလီၤပသးမ့ၢ်နီၤ. အဆိန့ၣ် သးအိၣ်တဲဒံးလီၤ. တၢ်ထံၣ်တၢ်တီ ကစၢ်သူကစၢ်ယွၤ ကအိၣ်ဒီးယပှၤကလုာ် ကိးဆၢကိးကတီၢ်ဒဲးန့ၣ် မ့ၢ်ယတၢ်ဆၢဂ့ၤဘၣ်သုလီၤ. အဝဲအံၤ တနံၤအံၤဖုကစၢၢ်ဟဲကဒါကဒီးတီတဝီ တၢ်ကစီၣ်အိၣ်ဒီဒူၣ်နီၤ, အဃိန့ၣ်လၢပဘၣ်တဲဒုးသ့ၣ်ညါလီၤပသးန့ၣ် အံၤ မ်တၢ်ထံၣ်တၢ်တီ တၢ်ထံၣ်တၢ်တီကစၢ်ယွၤကအိၣ်ဒီးယပှၤ, တၢ်ထံၣ်တၢ်တီကအိၣ်ဒီး ဝံသးစူၤနၤနီၤ တချုးဘၣ်ဖုတဲ, တၢ်လီၢ်ဝဲကဒုး ဆီၣ်တၢ်တဘၣ်ဒီး ကမၣ်ကၠီနၤ အဝဲ ယသးအိၣ်ဆၢဂ့ၤဆၢဝါဘၣ်ယပှၤကလုာ်ခဲလၢာ်, မ်တၢ်ထံၣ်တၢ်တီကစၢ်ယွၤကအိၣ်ဒီးယပှၤကလုာ်တဂၤလၢတဂၤဒီးဟံၣ်ဖိဃီဖိ လၢပှၤလၢအဲၣ်တၢ်မ့ၢ်တၢ်တီသ့ၣ်တဖၣ်ခဲလၢာ်, မ့ၢ်ယတၢ်ဆၢဂ့ၤဘၣ်သုလီၤ. ခဲအံၤယကလဲၤလၢတၢ်ဂ့ၢ်တၢ်ကျိၤတၢ်ဒုးသ့ၣ်ညါက့ၤသုတခါနၤနီၤ, ယသကိးတဂၤဆှၢန့ၢ်ယၤလံာ်တဘ့ၣ် ဒီးထီထီနၢ်နၢ်ဒီး ဖးတလၢာ်ယဲၢ်ဘၣ်. သနာ်က့န့ၣ် ယကဒုးသ့ၣ်ညါသုလၢအဆိးဆိး ကန့ၣ်လီၤ. အခဲအံၤန့ၣ် မ့ၢ် online ပကတဲလဲၣ်မ့ၢ် online ပယီၤသုးမီၤစိရိၤရၢအံၤန့ၣ် အဝဲသ့ၣ်ဝဲန့ၣ်မၤဝဲဒၣ် အခဲအံၤန့ၣ် လၢပပှၤကလုာ်ကျါနီၤ, ပပှၤကလုာ်ကျါန့ၣ်မၤဝဲဒၣ် အဃိန့ၣ်ထီဘိန့ၣ်ယတဲလီၤ, ပပှၤကလုာ်န့ၣ်အိၣ်လၢ အဝဲဒၣ် ဝဲကဒုန့ၣ် ဒီဒူၣ်ဒီထၢနီၤ, လၢ အဝဲကဒုန့ၣ် မတၤဒုတဲလဲၣ်, ဒၣ် ဧရာဝတီတိုင်းနီၤ, ဧရာဝတီတိုင်းတကပၤန့ၣ် ပပှၤကညီဖိအိၣ်ဒီဒူၣ်လီၤ. ခဲအံၤ ဧရာဝတီတိုင်း ရန်ကုန်တိုင်းနီၤ, အဝဲသ့ၣ်ထၢဆူၣ်သုးခဲအံၤ, အသ့ၣ်ဝဲထၢဆူၣ်သုးန့ၣ် မၢပှၤသဝီဖိဒီး ဖီၣ်မဲနီၤ, ပှၤသူၣ်ဘီၣ်သးစၢ်ဒီးဖီၣ်မဲ, အဃိန့ၣ် သဝီတဖျၢၣ်န့ၣ် ထၢဝဲသုးအဂၤ 30, သဝီတဖျၢၣ်န့ၣ် ထၢဝဲသုးအဂၤ 30, အဃိန့ၣ် ပှၤဘၣ်ဘုးမဲ, ဘုးမဲန့ၣ် ပှၤလၢအဘုးမဲမ့ၢ်တပာ်ဝဲတရၢန့ၣ် အကဘၣ်လိာ်ဝဲဒၣ်, ကဘၣ်ဟ့ၣ်ဝဲ ယံာ်တၢ်ဆီၣ်ထွဲမၤစၢၤလၢ စကစ နီၤ, ပယီၤစကစ တရၢန့ၣ် ဘၣ်ဟ့ၣ်ဝဲတၢ်ဆီၣ်ထွဲမၤစၢၤဖဲန့ၣ် တဂၤ 5000 5000 နီၤ, ပှၤလၢအဘုးမဲပာ်တရၢန့ၣ်န့ၣ် ကဘၣ်လဲၤကဲသုး, ဒီးဖဲဘၣ်န့ၣ်န့ၣ် ဆၢတဲာ်ဝဲဒၣ် 250000 နီၤ, တလါန့ၣ် လါလဲကအိၣ် 250000 တုၤလၢ 500,000 နီၤ, သနာ်က့ဒုး ယဆိကမိၣ်ဒုးမ့ၢ်ပြးလဲၣ်နီၤ, ကွဲးမ့ၢ်ကွဲးတဲနာ်က့ကန့ၣ် တုၤလၢမၤဝဲမ့ၢ်န့ၢ်ဘျီ ကဟ့ၣ်ဝဲ တလါ 100,000 100,000 ဘျဲၣ်, တလါ 7000 8000 ကသိးဒီး အပူၤကွံာ်ပှၤသုး ပယီၤသုးရၢအန့ၢ်ဝဲလီၤနီၤ, အဃိန့ၣ် အခဲအံၤန့ၣ် ယအဲၣ်ဒိးတဲဒ်န့ၣ်လီၤ. အဃိန့ၣ် ယ video file ဘ့ၣ်ဆှၢမ့ၢ်အါမးနီၤ, ဒီးတဲပျးလီၤသုသး, ပှၤလၢအိၣ်လၢဝ့ၢ်တကူၣ်နီၤ လၢ ဧရာဝတီတိုင်း, ဧရာဝတီတိုင်းန့ၣ် အခဲအံၤန့ၣ် ဟံးန့ၢ်ဝဲဒၣ်သဝီန့ၣ်, ဧရာဝတီတိုင်းန့ၣ် ဟံးန့ၢ်ဝဲဒၣ်သဝီန့ၣ် ကိကလ့နီၤ, ကိကလ့ သဝီတဖျၢၣ်, ကၠိကိ သဝီတဖျၢၣ်, အဝဲဒၣ် စ့ၣ်ကိကၠံ သဝီတဖျၢၣ်နီၤ, အဝဲန့ၣ် သဝီသၢဖျၢၣ်န့ၣ် အမံၤဖျါဖဲဘၣ်အံၤ, အဝဲန့ၣ် ပှၤကဘၣ်လဲၤဝဲဒၣ်သုးဖဲဘၣ်န့ၣ်န့ၣ် သဝီတဖျၢၣ်န့ၣ် အဂၤ30 30နီၤ ဖဲဘၣ်န့ၣ် လၢယၤကိၤတဲဒီးအီၤန့ၣ် လၢယၤကိၤတဲဒီးအီၤန့ၣ် ယၤကိၤတဲန့ၣ် သဝီဝဲ ဖဲဘၣ်န့ၣ် သဝီဒီး အဝဲဒၣ် ဘိကလ့နီၤ လၢယၤကိၤတဲတကပၤန့ၣ် အဝဲထၢဝဲဒၣ် ဘိကလ့ တၢ်တီၤနီၤ တၢ်တီၤလဲမ့ၢ်နီၤ ဘိကလ့တၢ်တီၤလဲ အဝဲဒၣ် ဆိၣ်ယွၤ မတၤလဲၣ်နၤ တၢ်တဖျၢၣ်အံၤ ဆိၣ် အဝဲဒၣ် ဘိကလ့ အဝဲဒၣ် သဝီဖဲဘၣ်န့ၣ် ဘိကလ့တဖျၢၣ်, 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 တၢ်တီၤလဲသဝီတဖျၢၣ်နီၤ, တၢ်တီၤလဲ ဘိကလ့တၢ်တီၤလဲရၢန့ၣ် ကမ့ၢ်ဝ့ၢ် သဝီဖးဒိၣ်လီၤနီၤ ဆိကမိၣ်န့ၣ်, အဖဲဘၣ်န့ၣ်န့ၣ် ဖျါဖဲဘၣ်န့ၣ် ခံဖျၢၣ်, ခံဖျၢၣ်ယကွဲးလံာ်ခါအံၤ တလီၤတံၢ်ဘၣ်နၤဘၣ်ဒီးအဃိန့ၣ် ခံဖျၢၣ်တကးဘၣ်ဘၣ်ယၤသၢဖျၢၣ်ဒီး ဖဲဘၣ်န့ၣ် ဖံတဲဘိကလ့ တၢ်တီၤလဲ တၢ်တီၤလဲ ဆိၣ်ယွၤ တုၤမး တၢ်တီၤလဲဆိၣ်ယွၤမးနီၤ, တၢ်တီၤလဲဆိၣ်ယွၤ သၢဖျၢၣ်မးနီၤ, အဃိန့ၣ် ဖဲဘၣ်န့ၣ်နာ်က့န့ၣ် အဝဲသ့ၣ်ထၢဝဲသုး ကၢ်သိးယတဲမုၢ်ကလီၤနီၤ အဝဲန့ၣ် သုးဘၣ်လဲၤဝဲဒၣ် အဝဲဒၣ် ဧရာဝတီတိုင်း ရန်ကုန်တိုင်းနီၤ, ခဲအံၤန့ၣ် စးထီၣ်မၤဝဲတိုင်းခံဘ့ၣ်လီၤ, အဃိန့ၣ်ဟးလီၤလၢတၢ်ကစီၣ်ပူၤလီၤနီၤ, တၢ်တခါအံၤန့ၣ် ယအဲၣ်ဒိးတဲဒ်လီၤ. ကျွန်တော်တို့ကရင်လူငယ်အသီးသီးနော်, ရန်ကုန်မှာနေတဲ့ ဘိုကလေးတို့ စဉ့်ကူးကြီးတို့ စဉ့်ကူးကြီးတို့ ဂျုံကူးတို့နော်, ဂျုံကူးတို့ ကုန်းကလေးနော်, ကုန်းကလေးတို့, ကုန်းကလေး, ဂျုံကူး, စဉ့်ကူးကြီးတို့နော်, ဘိုကလေးတို့ တၢ်တီၤလဲတို့နော်, အားလုံး အဲ့ဒီကျေးရွာတွေက ကျွန်တော်ပြောကြားချင်တာ အဲ့လိုပါပဲ, ထူးထူးထွေထွေမဟုတ်ပါဘူး. သတိနဲ့နေ သတိနဲ့သွားပေါ့. အမှန်မှာ ကျွန်တော်တို့ KNU မိခင်ကတော့ အနှစ် 75 နှစ်ရှိနေပြီ. ဒါ အဲ့ဒီ မအလ ဒီအာဏာရှင်တပ် မပြုတ်သေးဘူးနော်, တခါမှမပြုတ်သေးဘူး. ဒါ ကွဲပြဲတော့ ကွဲပြဲတာပေါ့, သူတို့နည်းမျိုးစုံနဲ့တိုက်တာကို. ဒါပေမဲ့ စစ်သားမဝင်နဲ့တော့ မပြောပါဘူး. သတိနဲ့ဝင် သတိနဲ့သွား. စစ်သားဝင်ပြီဆိုရင် အဲ့ဒါတော့ မြေကြီးလေးထောင်တစ်ထွာပဲရမယ်နော်, ဒါပဲ. အသက်ရှည်တဲ့လူတော့ မရှိဘူးထင်တယ်နော်, အဲ့လိုပဲထင်တာ. ယသးအိၣ်တဲဒ်န့ၣ်လီၤနီၤ, သတိထား. ဒါပေမဲ့ ငွေမဲ့မော ရွှေမဲ့မောတဲ့လူကတော့ ဝင်ပေါ့နော်. ငါတို့ကရင်တွေက ဟိုးခေတ်အဆက်ဆက်တုန်းကလည်း အဲ့လိုပါပဲ. ရွှေမဲ့ငွေမဲ့တဲ့လူတွေကတော့ အဲ့ဒီဖဆပလနဲ့ အလုပ်တွဲလုပ်နေတာ. တစ်ဆင့်တစ်ဆင့်တစ်ဆင့်ဆင့် အခုထိ အဆုံးမရောက်သေးဘူးနော်. အခုထိဆက်နေတုန်းပဲ. ဒါကြောင့် အခုတော့ သတိနဲ့လုပ် သတိနဲ့သွား သတိနဲ့စားပေါ့, ပြောရမယ်ဆိုရင်နော်. ရှင်းရှင်းလေးပဲ။ အဲဒီ ဖဆပလ၊ နအဖ၊ နဝတ၊ မအလ စစ်ကို ဝင်ပြီဆိုရင် အဲဒါတော့ အမှောင်ထဲကို ဝင်သလိုလိုပဲနော်။ အဲလိုပဲ ပြောချင်တယ်။ ကျွန်တော်တို့ ကရင်တွေနော်၊ ကရင် ဧရာဝတီတိုင်းတို့၊ ရန်ကုန်တိုင်းတို့နော်၊ သာယာဝတီတိုင်းတို့၊ မြဝတီတို့၊ ဧရာဝတီတို့နော်၊ ကရင်တွေ အများကြီးရှိတယ်။ အဲဒီနေရာတွေက ကရင်တွေ အများကြီး အများကြီးနော်။ ဒါကြောင့် အဲလိုပဲ ပြောကြားချင်တာနော်။ ဒီးခံထံၣ်တထံၣ်န့ၣ် ယသးအိၣ်တဲဘၣ်က့ၤယပှၤကလုာ်ဒံးလီၤနော်။ အခဲဒုး ပယီၤန့ၣ်တုၤထီၣ်လၢကဆီဝါလ့လံနော်။ ပယီၤန့ၣ်တုၤထီၣ်လၢကဆီဝါလ့လံ, အလဲၤထီၣ်လၢမဟါကီးန့ၣ်, အဃိန့ၣ် ယတဲလီၤဝံၤလံတၢ်ခါန့ၣ်, အလဲၤထီၣ်, အက့ဒုး ပှၤဖိသၣ်တဲယၤလၢကအိၣ် 1100, နာ်ယဆိကမိၣ်တအိၣ်ဘၣ်, နီၣ်ဂံၢ်ထဲန့ၣ်, နာ်က့ မ့ၢ်တအိၣ်ဘၣ် နာ်ကအိၣ်လၢ 500 600 လၢၤဘၣ်န့ၣ်, ဒီး BGF မတၤ, ဒီးတုၤလီၤလၢကဆီဝါလ့လံ, အဃိန့ၣ် ခဲဂီၤန့ၣ်ဒီး ယသးအိၣ်တဲယပှၤကလုာ်ဒံးလီၤ, ဒီးယထံၣ်လၢ သုးခိၣ်စၢ်လိဃ့ဝဲဒၣ် ဃ့ဝဲဒၣ်တၢ်ဆၢဂ့ၤဆၢဝါတဘ့ၣ်လၢအပှၤကလုာ်, ဒီးဃ့ဝဲတၢ်ထုကဖၣ် ဒီးတၢ်ဆီၣ်ထွဲမၤစၢၤသ့ၣ်တဖၣ်နီၤ, ဃ့တၢ်ထုကဖၣ်, အဃိန့ၣ် ယသးအိၣ်တဲဒံးလီၤ, ပှၤလၢ အဲၣ်ဒိးဆီၣ်ထွဲမၤစၢၤတၢ်သ့ၣ်တဖၣ်ဒီးဆီၣ်ထွဲမၤစၢၤ, လၢအဲၣ်ဒိးဃ့ထုကဖၣ်တၢ်သ့ၣ်တဖၣ်ဒီးဃ့ထုကဖၣ်, မ့ၢ်တအိၣ်အါဘၣ်န့ၣ် မ့ၢ်အိၣ်တဘးအီၤဒီးကဲထီၣ်က့လီၤ, ခံဘးကဲထီၣ်က့လီၤနီၤ, လၢအမဲရကၤ dollar ဒီးတဘးဒီး လီၤလၢဖးအါဖိလံ, တဘးဒီးန့ၢ်လၢက့ယိၤ 35 ဘးညါ, အဃိန့ၣ်ဒီး 13 ပီ 50 နီၤ, ပမ့ၢ်မၤဘူၣ်လီၤတၢ်ဖဲ နီၢ်တဂၤ 5 ဘးန့ၣ် ပှၤသုးဖိအီၣ်တဂၤဘျဲၣ်လံနီၤ, ကန့ၣ် အဃိန့ၣ် ယအဲၣ်ဒိးတဲသုလံနီၤ, Okay, ယသးအိၣ်တဲဒီးတခါဒီး အခဲအံၤန့ၣ် လၢသုးက့သၢ, သုးက့သၢန့ၣ် ပပှၤကလုာ်ဘၣ်ဃ့ၢ်မှံဟးဖျိးအါထီၣ်စဲးနီၤ, မၤသးတၢ်ဒုးဆူၣ်ထီၣ်, အခဲအံၤန့ၣ် တၢ်ဒုးဆူၣ်ထီၣ်, ယသ့ၣ်ညါနာ်က့န့ၣ် တၢ်ဒုးဝဲအံၤန့ၣ်ကဆူၣ်ထီၣ်, ဘၣ်မနုၤလၢယဘၣ်သ့ၣ်ညါလဲၣ်, တၢ်တခါန့ၣ်န့ၣ် ယတဲပျီလၢတၢ်ယီၤခါမးဂီၤလံ, တစူၤညါအံၤန့ၣ် ပကီၢ်သူလ့ၤလၢ မြောက်ပိုင်း တကပၤန့ၣ် ကမျၢၢ်ထံဖိကီၢ်ဖိနာ် ဖံးအီၣ်တသ့မၤအီၣ်တသ့ဘၣ်, သူၣ်အီၣ်ဘုသူၣ်အီၣ်အုတချုးဘၣ်. အဃိန့ၣ် ခဲအံၤဒုးလီၤတံၢ်လီၤ, သူၣ်အီၣ်ဘုသူၣ်အီၣ်အုတချုးဘၣ်. အဃိန့ၣ် ဖဲသုးက့တၢပူၤန့ၣ် အဝဲဒၣ် မုၢ်ဘှၢ်ကၠံအိၣ်တဂၤတဲလီၤဝဲသုထံၣ်ဧါ, အကစၢ်ဟီၣ်ညီကံလီၤနၤ တဲလီၤဒၣ်. အဃိန့ၣ် မုၢ်လၢ်က့ၤတၢ်လၢပခိၣ်ပနၢ်ဝဲကဒုလီၤ. အဃိန့ၣ် တၢ်ဆီၣ်ထွဲမၤစၢၤဒုး ဖဲသုသးအိၣ်ဆီၣ်ထွဲမၤစၢၤဒီးမၤစၢၤသ့ဒုးမၤတခီနီၤ. အဝဲနာ်က့န့ၣ် တၢ်ဆီၣ်ထွဲမၤစၢၤဒုးလဲၤကျိၤမ့ၢ်လိၤမးနီၤ ယအဲၣ်ဒိးတဲ တနီၤန့ၣ်ပာ်ဖျါထီၣ် တၢ်ဂ့ၢ်တၢ်ကျိၤဝံၤန့ၣ် ပှ့ၤကါအိၣ် ပှ့ၤဟံၣ်အိၣ် ပှ့ၤမတၤအိၣ်နီၤ. အဃိန့ၣ် ယအဲၣ်ဒိးတဲသုရှဲရှဲလီၤ. တၢ်ဝဲန့ၣ် တၢ်ဒုးဒ့ၣ်ဆူၣ်ပှၤဒ့ၣ်ကဲဒိၣ်လီၤ ပှၤမၤအီၣ်ဆၣ်ဒ်န့ၣ်တရၢန့ၣ်. အဃိန့ၣ် တနီၤနီၤဆံးလီၤကွဲဖိကၠီမတၤကၠီဝံၤ တ့ထီၣ်ဟံၣ်နမၤတသ့ဘၣ်. အဃိန့ၣ် ယအဲၣ်ဒိးတဲသုဒ်န့ၣ် ပှၤတယိၣ်စီၤသ့မျိုးအါမး တၢ်တခါန့ၣ် ယတအဲၣ်ဒိးတဲဘၣ် သနာ်က့န့ၣ် ပှၤတဲယၤတဘျုးဘျီလံ. တၢ်ဒ့ၣ်ပြူ မ့ၢ်ဝံဒ့ၣ်အီၣ်ပှၢ်န့ၣ် အဝဲဒၣ်တၢ်ဖိညီတရၢန့ၣ် ဒ့ၣ်ကဲး ပယီၤဖိဒီး တောင်းမီးလောင် တောင်းကြောင် လက်ကမောင်းခတ်နီၤ. အဃိန့ၣ် တီၣ်ဖျါထီၣ်လၢန့ၣ် ဃ့ထီၣ်လၢန့ၣ်လၢန့ၣ် ပှၤဆှၢလီၤက့ၤ က့န့ၣ်တုၤလီၤလၢအါ တုၤလီၤလၢအစှၤလီၤ သုဘၣ်သ့ၣ်ညါ ကန့ၣ်. အဃိန့ၣ် ပှၤလၢကီၢ်ချၢဒီးဆှၢလဲၤကူၣ်လီၤ က့တၢ်မၤစၢၤဒီး လဲၤတုၤလီၤဖျဲး သုဘၣ်သ့ၣ်ညါနီၤ. အဝဲန့ၣ်တမ့ၢ်ယတဲလီၤဖးတၢ်ဒီးယတဲဆါတၢ်ဘၣ်. ထိၣ်ထံကၠီထံကြၢးထံ ပှၤတဂၤန့ၣ်ကြၢးဒ်လဲၣ် ပှၤတဂၤအံၤကြၢးဒ်လဲၣ် မၤစၢၤတၢ်ဝံၤမး ဟဲက့ၤတဲကဒါက့ၤ ဒီဒူၣ်လီၤ အခဲအံၤ ကိးပသူထီၣ်ဒီဒူၣ်လီၤ. အကျိၤတဖျါဘၣ်, ပှၤလဲၤတၢ်အကျိၤတဖျါဘၣ်. အဝဲန့ၣ်လၢသုးက့သၢ သုးက့တၢ သုးက့ခံ ဝံၤဒီးတၢ်ဂ့ၢ်သၢထံၣ်တထံၣ် ရခၢၣ်နာ်က့ အပာ်သုးတၢ်လီၢ်လၢသုးက့ယဲၢ်တခါန့ၣ် ဖဲယိၤကီၢ်ကီၢ်ဆၢန့ၣ် ပယီၤလဲၤတဒးတကဘီယူၤအပှၤသံဖဲဘၣ်န့ၣ် ဃုဂၤနီၤ, ဘၣ်ဒိဒုတဘျုးဂၤညါ. အဃိန့ၣ် ခဲအံၤန့ၣ် တၢ်လၢပယီၤန့ၣ် ကိးနၤငြိမ်းချမ်းရေး ကိးနၤငြိမ်းချမ်းရေးလီၤ. မ့ၢ်ချုးနၤဒုးဒွံးနၤ. အဃိန့ၣ် သးအိၣ်တဲပျီၢ်ဝဲယပှၤကလုာ်တခါ, ယသးအိၣ်တဲပျီၢ်ယပှၤကလုာ်တခါ, တၢ်လၢနဘုၣ်ဘီၣ်သိၣ်န့ၣ် ဘီၣ်သိၣ်လီၤ. နဘုၣ်ဘီၣ်သိၣ်န့ၣ် ဘီၣ်သိၣ်လီၤ. နဘုၣ်ခ့ယုၢ်န့ၣ် ခ့ယုၢ်လီၤ. ပှၤတရၢန့ၣ်အီၣ်တၢ်ညၣ်, ပှၤတရၢန့ၣ်အီၣ်တၢ်ညၣ်လီၤ. တအီၣ်တၢ်ဒိးတၢ်လၣ်ဘၣ်. အဟၢဖၢတလီၤကအိၣ်ဘၣ်, အဟၢဖၢမ့ၢ်လီၤကအိၣ်ကအီၣ်နၤလီၤ. အဃိန့ၣ် ဒ်န့ၣ်က့ကိးလီၤ. အခဲအံၤပယီၤနလဲၤမၤသကိးတၢ်ဒီး နလဲၤမၤမုာ်မၤခုၣ်နသးဒီး ကွၢ်နၤဘျးဘျးလီၤ. အကွဲးတလီၤဘၣ်, အကွဲးမ့ၢ်လီၤကမၤနၤန့ၣ် အဝဲန့ၣ်ပဘၣ်သ့ၣ်ညါတၢ်ဂ့ၢ်ဝဲန့ၣ်, ယအဲၣ်ဒိးတဲသု, အခဲအံၤယထံၣ်ဒီးလၢ နီၣ်ဂံၢ်လွံၢ်ထံၣ်တထံၣ်, ယထံၣ်လၢလံာ်ဟးထီၣ်, ပှၤဆှၢန့ၢ်ယၤလံာ်ဟးထီၣ်တခါနီၤ, အဝဲဒၣ် statement, KNU statement ပာ်ဝံၤဒီး KNLA statement ပာ်ဝံၤဒီး ပိာ်မုၣ်ကရၢ statement ပာ်နီၤ, အဝဲဒၣ်ဒိးကိးလီၤသးလၢလီၢ်ခၢၣ်သးဒီးန့ၣ်, သုလီၢ်ခၢၣ်သးအိၣ်ဒံးဧါန့ၣ် အဃိန့ၣ် ယအဲၣ်ဒိးသံကွၢ်ဒ်န့ၣ်လီၤ. သုလီၢ်ခၢၣ်သးန့ၣ် လီၤဂာ်လၢတအိၣ်လၢၤဘၣ်. သုလီၢ်ခၢၣ်သးန့ၣ် အိၣ်လၢမီၤဆ့ၣ်သူးအစုတကျိၤပူၤခဲလၢာ်လီၤ. သုးက့နွံကခးပယီၤ, သုးက့နွံကခးပယီၤ, ဖဲလဲၣ်, ကဲထီၣ်သးသ့ဧါ. အဃိန့ၣ် ပဘၣ်သ့ၣ်ညါ, အဃိန့ၣ် ပဘၣ်သ့ၣ်ညါနီၤ. အခဲအံၤယကပျးသု ယကပျးသုစုနၢလွံၢ်ဘိနီၤ. ယစုနၢလွံၢ်ဘိအံၤန့ၣ် အိၣ်ဒီးအခီပညီ, စုနၢလွံၢ်ဘိအလိၤအံၤန့ၣ် အိၣ်ဒီးမတၤလဲၣ်, အိၣ်ဒီးပသံးမ့ၢ်ဧါ. ယကတဲသု ရှဲရှဲဖိလီၤ. တဘျီညါအံၤ ဘၣ်တဲတၢ်မ့ၢ်ရှဲလီၤ. ယသိးပသံးထီဘိန့ၣ် စုနၢလွံၢ်ဘိလၢာ်လီၤ. တၢ်လၢပသံးန့ၣ် ပှၤကညီတဲဝဲဒ်လီၤ, ပသံးလီၤမ့ၢ်ဧါ. အဃိန့ၣ် တၢ်မ့ၢ်ကၠိကၠိဝဲတဲဝဲ, ယဟ့ၣ်ပှၤတဂၤ နပသံးဘၣ်တုၤလၢ အသးတချုးလၢၤဘၣ်ဒ်ဧါ. အဃိန့ၣ်ခဲအံၤန့ၣ် ကီၢ်ခိၣ်စီၤဘးအူကၠံတၢ်ကတိၤလွံၢ်ထံၣ်န့ၣ် ပကဘၣ်ပသံးတၢ်လီၤ. နမ့ၢ်တပသံးတၢ်ဘၣ်န့ၣ် ကီၢ်ခိၣ်စီၤဘးအူကၠံတၢ်ကတိၤလွံၢ်ထံၣ်န့ၣ် နမၤတၢ်တသ့နီတမံၤဘၣ်. အခဲအံၤထံၣ်လၢ ပှၤဆှၢန့ၢ်ယၤ လၢသရၣ်မုၣ်ကညီဖီရၤ အဒုးနဲၣ်တၢ်လၢစုနၢသၢဘိဒီး ယကွၢ်ဃီၤတၢ်, တၢ်လၢာ်ဘၣ်ယသးတကဲလၢၤဘၣ်. အဃိန့ၣ် ပပှၤကညီဖိအံၤ ကဲထီၣ်က့ၤပှၤတပံတကၠီၣ် စဝ့ၤစဝါ ကဒံကဒါ ယံၤ နီၢ်လီနီၢ်ပျီၢ် နၢ် နၢ်ပျုၤနၢ်စှၤ နၢ်နီၢ်လီနၢ်နီၢ်ပျီၢ်မး ပှၤသးပှၢ်တဲဝဲ. အဃိန့ၣ် တၢ်လၢနီၢ်လီနီၢ်ပျီၢ်န့ၣ် ပနာ်တသ့ဘၣ်, ပနာ်တဂ့ၤဘၣ်. ပှၤသးပှၢ်န့ၣ်ဟ့ၣ်ပျီၢ်ပှၤလီၤ. အဃိန့ၣ် ယထံၣ်ဘၣ်လၢ ဖုကၠီၤနံၤအလံာ်ဟးထီၣ်တဘ့ၣ် အဝဲဒၣ်ဖဲတၢ်ပၢၢ်ဆၢမုၢ်နံၤ ကွဲးတဲဝဲလၢအဖီခိၣ်န့ၣ် နကနၣ်ဒ်လိၤမး ယဖးဝဲလိၤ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  တုၤလၢအကတၢၢ်န့ၣ် က့ၤကဒါက့ၤလၢ ခဲန့ၣ် ပကဘၣ်လူၤပိာ်ထွဲဝဲဒၣ်ကရၢမိၢ်ပှၢ်အတၢ်ဟံးစုနဲၣ်ကျဲ အတၢ်ထုးစုနဲၣ်ကျဲမးနီၤ, ဒီးပကဘၣ်မၤထွဲသုးမုၢ်ဒိၣ်တၢ်ဘျၢ ဒီးနကရၢမိၢ်ပှၢ်ဒီး လဲၤလၢတပှီၤပူၤလါထးလံဒီး နကလဲၤထုးစုနဲၣ်ကျဲနၤ နကမၢပျးန့ၢ်နကျဲမးမးဘျီမၤဒ်လီၤနၤ, ပှၤခးပယီၤ ပှၤမၤသံပယီၤ သုးခိၣ်နၢၤဒါ အပှၤမၤသံပယီၤ 25 ဂၤဒီး ဘၣ်တၢ်ထုးထီၣ်ကွံာ်အီၤ ဘၣ်တၢ်ရိၣ်ကွံာ်အီၤ, အခဲအံၤ အဃိန့ၣ် သုးခိၣ်နၢၤဒါန့ၣ် သုရိၣ်တန့ၢ်ဘၣ်. အပှၤကလုာ်လၢအလီၢ်ခံန့ၣ် အိၣ်ဝဲဒၣ် 85% ပှဲၤပှဲၤလီၤ. 15% န့ၣ် မ့ၢ်ဒၣ်သုလီၤ. အဃိန့ၣ် ယအဲၣ်ဒိးတဲ သုရိၣ်န့ၢ်ဧါ, သုရိၣ်တန့ၢ်ဘၣ်. အပှၤကလုာ်အိၣ်လၢ ခံ ထံဂၤကီၢ်ဂၤဟီၣ်ခိၣ်ဒီဖျၢၣ်ညါ တၢ်ပိာ်ခံန့ၣ် အဃိန့ၣ် ခါဆူညါန့ၣ် အဝဲကဘၣ်က့ၤကဲထီၣ်က့ၤပှၤ ပလီၢ်ဆ့ၣ်နီၤအဒိၣ်ကတၢၢ် လၢကီၢ်သူလ့ၤပူၤန့ၣ် ပသမၢအီၤလီၢ်တအိၣ်ဘၣ်. ပှၤန့ၣ် ပှၤမ့ၢ်တဲလၢအီၣ်ကျိၣ်အီၣ်စ့နာ်က့ နဒါအီၣ်စ့ အမုၢ်ကျိၤဝဲၤကွာ်တအိၣ်နီတခါဘၣ်, မၤအီၣ်တကိးပယီၤ ဆၣ်ဒီးပယီၤနီတဘိဘၣ်, company တအိၣ်နီတဖျၢၣ်ဘၣ်. Okay, ဂ့ၤ ကျိၣ်စ့ တၢ်ဟဲနုာ် တၢ်တဘၣ်ဃးဒီးနီတမံၤဘၣ်, ဟီၣ်ကဝီၤတအိၣ်နီတစဲးဘၣ်. နာ်က့ခါဆူညါပကဟံးဟီၣ်ကဝီၤလီၤ ပတဲလိၤလိၤလီၤ. အဃိန့ၣ် ယက့ၤလီၤမ့ၢ်တုၤဟံးဟီၣ်ကဝီၤ တဲလိၤလီၤယဲ ကီၢ်သူလ့ၤဒီး တၢ်သူၣ်ထီၣ်ဆီလီၤကီၢ်သူလ့ၤဒီး ပကပၢအ့ၣ်ဖူလီၤဒုးမ့ၢ်ဝဲလဲၣ်နၤ, ပကဘၣ်မၤန့ၢ်ထံမၤန့ၢ်ကီၢ်ဒီး တၢ်ပၢအ့ၣ်ဖူအံၤလၢညါလံၤလံၤဒီး ပၢအ့ၣ်ဖူတဘျဲနီတဘျီလၢ မ့ၢ်ကဲဒိၣ်တဂၤဝံၤ ကဲဒိၣ်ခံဂၤဝံၤဒီး လၢပနီၢ်ဆံးခါလံဒီး ပတယၢၤမံၤလၢၤဘၣ်မ့ၢ်နီၤ ပဒိၣ်သ့ၣ်တဖၣ်န့ၣ် ကဲထီၣ်ပဒိၣ်ဘျီ မ့ၢ်မီတီၤတၢၢ်ဧါ မီတီၤကါ မ့ၢ်ကသ့ၣ်ဧါ ကဆီဧါ မ့ၢ်စ့လီၢ်နါပှဲၤဧါ ဟံၣ်ခံကထၢဧါ ကျီဂီၢ်ပနၢ်ဂီၢ်ဧါ ဒီဒူၣ်ဒီထၢဒီး ခီပညီအိၣ်ဝဲလဲၣ်နၤ တၢ်ပၢၢ်ဆၢနမၤယါန့ၣ် တၢ်ပၢၢ်ဆၢယံာ်ဝဲ အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. တအဲၣ်ဒိးယၢၤမံၤလၢၤဘၣ်မး အိၣ်ဒီဒူၣ် ခဲအံၤရၤန့ၣ်ဒံးလၢညါဒံး လၢညါန့ၣ် ပှၤမၤသုးမၤသုးလီၤ. ပှၤတဘူၣ်ထဲန့ၣ်ဘၣ် အခဲအံၤန့ၣ် ပှၤဘူၣ် န့ၢ်တဂၤဆွံထၢၣ်ပူၤ န့ၢ်ခံဂၤဆွံထၢၣ်ပူၤလီၤ. အဃိန့ၣ် တၢ်ပၢၢ်ဆၢအဃိန့ၣ် နသုးဖိသံၣ်ဖိဒီးဘၣ်ဃ့ထီၣ်ဝဲဒၣ် ဆီၣ်ထွဲမၤစၢၤလၢကီၢ်ချၢမးမးန့ၣ် ပှၤကီၢ်ချၢကဲထီၣ်ပဒိၣ်ဒီး အဃိန့ၣ် ယအဲၣ်ဒိးတဲဒ်န့ၣ် Okay တၢ်ဂ့ၢ်ယကဘၣ်တဲအိၣ်တဘျုးခါညါ သနာ်က့ယကတဲပှဲၤအံၤလီၤ. အဃိန့ၣ် ယကတဲပျးသုပှဲၤအံၤလီၤ. အရ့ဒိၣ်ကတၢၢ်န့ၣ် ပပှၤကလုာ် ခါခါဆူညါ ပကဘၣ်ပျီၢ်သးမ့ၢ်နီၤ. အဃိန့ၣ် ပမ့ၢ်မၤလၢငွေမသေ ဒိၣ်မကၠိမးမးဒုး ပတၢ်ပၢၢ်ဆၢအံၤအဘျုးတအိၣ်လၢၤဘၣ်. အဃိန့ၣ် ယထံၣ်လၢ Johnny အလံာ် ဘိးဘၣ်ရၤလီၤတဘ့ၣ်န့ၣ် တဲဝဲလၢပကလဲၤတၢ်လၢငွေမသေ ဒိၣ်မကၠိလီၤ. NCA န့ၣ် အသးသမူတအိၣ်လၢၤဘၣ်န့ၣ် ပသ့ၣ်ညါလံ. သနာ်က့န့ၣ် ဒ်သိးဒီးပထံဖိကီၢ်ဖိ တဘၣ်နးဘၣ်ဖှီၣ်တဂ့ၤန့ၣ် ပကမၤလၢလဲၤတကၢ်ဂုၢ်တသံအီၣ်ပူၤဒီး နတွင်းနခေါ်မ့ၢ်အိၣ် နိုင်ငံရေး နတွင်းနခေါ်မ့ၢ်အိၣ်ထဲန့ၣ် ပတီၢ်ဒုး ပယီၤနံၤဘၣ်ဝဲနၤကမှံကမှံဒီး ဒ်ငပီဒံးဧါ အေးဆေးပဲ ကျွန်တော်တို့ ထိန်းလို့ရတယ် န့ၣ် ဝံၤလီၤဒီး အဃိန့ၣ် မၤဘၣ်ဝဲလဲၣ်. အဃိန့ၣ် တမ့ၢ်တဲဆါလီၤသးဝဲ တဲတၢ်လိၤလိၤလီၤ. ပတဲလိၤလိၤ ပအဲၣ်ဒိးလၢပှၤဘှီဂ့ၤလီၤပှၤသး ပှၤဃုထံၣ်သ့ၣ်ညါက့ၤတၢ်မ့ၢ်တၢ်တီ တၢ်တီတၢ်လိၤကျဲသ့ၣ်တဖၣ် ကန့ၣ်လီၤ. တဲအိၣ်တကိးသုပှဲၤန့ၣ်လီၤ. ယွၤဆိၣ်ဂ့ၤသုကိးဂၤဒဲး.